နံၤလၢအဂ့ၤကိးဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံးနီၢ်ဂၤဒဲး, တနံၤညါအံၤန့ၣ် လါ June 14 သီ 2021 နီၤ, မ့ၢ်ဝဲဒၣ် Monday မုၢ်ဆၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ, အမ့ၢ်ဝဲဒၣ် Salween Press Editorial အတၢ်ကွဲးနီၤ, ဒီး editor အတၢ်ကွဲး, ဒီးအဝဲကွဲးဝဲဒၣ်တၢ်ဂ့ၢ်လၢအရ့ဒိၣ်ဘၣ်ဃးဝဲဒၣ်လၢနီၤ, ခဲအံၤန့ၣ်လၢ KNU ခိၣ်နၢ်ကျါန့ၣ်နီၤ, တၢ်တဘၣ်လိာ်ဖိးဒ့လိာ်အိၣ်ထီၣ်ဧါနီၤ, ဒ်သိးတၢ်ကီတၢ်ခဲနီၤ, ဒ်န့ၣ်အိၣ်ထီၣ်ဧါနီၤ, ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤနီၤ, ခီဖျိလၢ personal statement နီၤ, ခိၣ်နၢ်ထုးထီၣ်ဝဲဒၣ် statement နီၤ, အတၢ်ပာ်သးတဂၤတဂၤနီၤ, အဒိလၢအပူၤကွံာ်န့ၣ် အဝဲန့ၣ် ပှၤပၢၤလီၢ်ဆ့ၣ်နီၤ KNU ပှၤပၢၤလီၢ်ဆ့ၣ်နီၤ မုၢ်ထူစ့ဖိထုးထီၣ်ဝဲဒၣ်အတၢ်ပာ်သးဘၣ်ဃး NCA အဖီခိၣ် မ့ၢ်ဝံၤန့ၣ်နီၤ, ပူၤကွံာ်တယံာ်ဒံးဘၣ်န့ၣ်နီၤ, ပိာ်ထွဲထီၣ်အခံလၢနီၤ သုးခိၣ်ကျၢၢ် Johnny ဒၣ်ဝဲနီၤ ထုးထီၣ်စ့ၢ်ကီးဝဲဒၣ် statement လၢအဝဲကပိာ်ထွဲဝဲဒၣ်ဒ် အဝဲန့ၣ် မုၢ်ထူစ့ဖိနီၤ အတၢ်ပာ်သးအသိး ဘၣ်ဃးဝဲဒၣ်လၢတၢ်ဂ့ၢ်သ့ၣ်တဖၣ်အံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ KNU ခိၣ်နၢ်ပူၤန့ၣ်နီၤ တၢ်မနုၤမၤသးသ့ၣ်တဖၣ်လဲၣ်နီၤ, အဃိသတးန့ၣ်နီၤ ပကဒိကနၣ်စၢ်ကွၢ်နီၤ ဒီးလၢအပူၤကွံာ်တယံာ်ဒံးဘၣ်န့ၣ်နီၤ ခိၣ်နၢ်လၢအအိၣ်ဒီးအလီၢ်ဒိၣ်လၢ်ထီသ့ၣ်တဖၣ်နီၤ လၢ KNU နီၤ လၢအမ့ၢ်ဝဲဒၣ်နီၤ တၢ်ပၢၢ်ဆၢကရၢတဖုလၢအဒုးထီဒါဒၣ် ပယီၤသုးမီၤစိရိၤလၢအနံၣ်အလါအယံၤကတၢၢ်ဝဲအံၤန့ၣ်နီၤ အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ် statement နီၤ ဒီးခီဖျိဝဲဒၣ်လၢနီၤ အဝဲသ့ၣ် personal statement ဒ်န့ၣ်နီၤ ပှၤတတဲဝဲဒၣ်တဂၤတမံၤတဂၤတမံၤနီၤ ပှၤတနီၤနီၤတဲဝဲဒၣ်လၢခီဖျိအကဲဝဲဒၣ် personal နီၤ နီတဂၤတၢ်ပာ်သးအဃိန့ၣ်နီၤ တဘၣ်ဃးဝဲဒၣ်နီၤ KNU နီၤ အတၢ်ဆၢထၢၣ်ဘၣ်. ဘၣ်ဆၣ်ဒီးနီၤ ပှၤတနီၤနီၤဆိကမိၣ်ကဒီးဝဲဒၣ်လၢနီၤ လံာ်တၢ်ပာ်ဖျါသ့ၣ်တဖၣ်န့ၣ်မ့ၢ်ဒၣ် fake နီၤ မ့ၢ်ဝဲဒၣ်ဒ်သိး အဝဲန့ၣ်အတူလီၤနီၤ တမ့ၢ်နီၢ်ကီၢ်ဘၣ်နီၤ ဒီး ဘၣ်ဆၣ်ဒီးနီၤ statement သ့ၣ်တဖၣ်န့ၣ်နီၤ ပှၤဃိထံသ့ၣ်ညါဝဲ ဒီးသ့ၣ်ညါဝဲဒၣ်လၢအမ့ၢ်ဝဲဒၣ်နီၤ a real one နီၤ အကဲဝဲဒၣ်အနီၢ်ကီၢ်လီၤနီၤ ဘၣ်ဃးဝဲဒၣ်လၢမုၢ်ထူစ့ဖိထုးထီၣ်ဝဲဒၣ် statement မ့ၢ်ဂ့ၤ Johnny နီၤ သုးခိၣ်ကျၢၢ် Johnny ဒၣ်ဝဲထုးထီၣ်ဝဲဒၣ် statement မ့ၢ်ဂ့ၤ တမ့ၢ်ဝဲဒၣ်တူၢ်ဘၣ် မ့ၢ်ဝဲဒၣ်အမ့ၢ်အတီသ့ၣ်တဖၣ်လီၤနီၤ အဝဲန့ၣ်တခါနီၤ ဒီး တၢ်သံကွၢ်နီၤ မ့ၢ်ဝဲဒၣ်လၢ KNU ခိၣ်နၢ်ခဲအံၤန့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး crisis မ့ၢ်နီၤ ဒ်သိးအဝဲန့ၣ် တၢ်လီၤမုၢ်လီၤဖးဒ်န့ၣ်ဧါနီၤ ဒီး ပှၤလၢအဝဲန့ၣ်အဟ့ၣ်တၢ်ကစီၣ်လၢအဘၣ်ထွဲဒီး KNU တဂၤနီၤ အဝဲတဲဝဲဒၣ်နီၤ ဘၣ်ဃးဝဲဒၣ်လၢခိၣ်နၢ်အပူၤနီၤ တၢ်မၤသးတၢထီၣ်တၢလီၤဒ်အံၤန့ၣ်နီၤ အိၣ်ဝဲဒၣ်ဖးယံာ်လံ ဒီးခဲခဲအံၤန့ၣ်နီၤ အဖျါထီၣ်ဝဲဒၣ်တြၢၤကလာ်နီၤ လၢအဝဲန့ၣ် KNU သုးခိၣ်ကျၢၢ် military chief နီၤ အဝဲန့ၣ် General စီၤ Johnny ဒၣ်ဝဲထုးထီၣ်ဝဲဒၣ် statement နီၤ လၢလါယူၤ 9 သီနီၤ လၢအပာ်ဖျါထီၣ်ဝဲဒၣ်လၢအ support ဝဲဒၣ်နီၤ nationwide ceasefire agreement နီၤ လၢအဝဲန့ၣ် KNU ပှၤပၢၤလီၢ်ဆ့ၣ်နီၤ ထုးထီၣ်ဝဲနီၤ တဲဒၣ်လၢအဝဲတၢ်ပာ်သးစ့ၢ်ကီးမ့ၢ်တၢ်တမံၤဃီဒ်န့ၣ် အဖီခိၣ်န့ၣ် ဖျါတြၢၤကလာ်ဝဲဒၣ်လၢနီၤ KNU ခိၣ်နၢ်အကျါန့ၣ်နီၤ တၢ်လဲၤသးတဘၣ်ဘျီးဘၣ်ဒါနီၤ တၢ်တဖိးမံလိာ်သးဘၣ်အိၣ်ဝဲဒၣ်န့ၣ်လီၤတံၢ်နီၤ ဒီး နကွၢ်ဝဲဒၣ်လၢနီၤ တၢ်ဒုးတၢ်ယၤနီၤ ထူဝဲဒၣ်လၢသုးက့ယဲၢ်နီၤ ဘၣ်ဃးဝဲဒၣ်လၢပယီၤသုးဒီးဝဲဟဲခးလီၤတၢ်လၢ ကဘီယူၤသ့ၣ်တဖၣ်မ့ၢ်ဂ့ၤနီၤ လၢဖးပူၤဒီးမုၢ်တြီၤကီၢ်ရ့ၣ်ကီၢ်ဆၣ်ဖဲန့ၣ်သ့ၣ်တဖၣ်နီၤ ဒီးကညီကီၢ်စဲၣ်ဒီးယိၤကီၢ်စဲၣ်အဘၢၣ်စၢၤနီၤ ကီၢ်ဆၢဖဲန့ၣ်သ့ၣ်တဖၣ်နီၤ ဒီး KNU ပှၤပၢၤလီၢ်ဆ့ၣ်နီၤနီၤ သုးခိၣ်ကျၢၢ်စီၤမုၢ်တူစ့ဖိဒၣ်ဝဲနီၤ အဝဲထုးထီၣ်ဝဲဒၣ် statement လၢလါမ့ၤအသီ 10 ဖဲန့ၣ်နီၤ တဲဝဲဒၣ်လၢနီၤ KNU န့ၣ်နီၤ ကစဲးပိာ်ထွဲဝဲဒၣ်ဒ် NCA ဒၣ်ဝဲနီၤ framework မ့ၢ်နီၤ ဒ်သိးအတၢ်ပာ်လီၤဝဲဒၣ်ကျဲသနူအိၣ်ဒၣ်ဝဲအသိးနီၤ ဒီးအဝဲတဲဒၣ်နီၤ မ့ၢ်ဝဲဒၣ်တၢ်လီၤသးအုးဒိၣ်မးလၢ ပှၤကျဲးစၢး ဘှါရှဲဝဲဒၣ်နီၤ ထံရူၢ်ကီၢ်သဲး တၢ်ဘၣ်ဂံာ်ဂူာ်ဝဲအံၤလၢ တၢ်ဒုးတၢ်ယၤကျဲမ့ၢ်နီၤ လၢ 2021 အပူၤဝဲအံၤနီၤ အဝဲကွဲးဝဲဒၣ်ဒ်န့ၣ်နီၤ ဒီး KNU ပှၤပၢၤလီၢ်ဆ့ၣ်နီၤဒၣ်ဝဲနီၤ သဆါထီၣ်ဝဲဒၣ်ပှၤကိးဂၤဒဲးနီၤ ဒ်သိးလၢ ကပၢၤဃာ်ဝဲဒၣ်တၢ်မုာ်တၢ်ခုၣ် ခီဖျိလၢ NCA အဃိနီၤ. ဒီးလၢလါ June 9 သီဖဲန့ၣ်န့ၣ်နီၤ KNU ဒၣ်ဝဲသုးနီၤ သုးဂဲၤကျိၤဒ့နီၤ အခိၣ်လၢမ့ၢ်ဝဲဒၣ် Karen National Liberation Army အခိၣ် General စီၤ Johnny ဒၣ်ဝဲ အဝဲထုးထီၣ်ကဒီး statement တဘ့ၣ်ဒီးတဲဝဲဒၣ်လၢနီၤ အဝဲကမၤပိာ်ထွဲဝဲဒၣ်နီၤ ထံရူၢ်ကီၢ်သဲးအကျိၤအကျဲသ့ၣ်တဖၣ်ဒ် KNU ပှၤပၢၤလီၢ်ဆ့ၣ်နီၤဒၣ်ဝဲဒီး NCA ဒၣ်ဝဲနီၤ တၢ်ပာ်လီၤအသိးနီၤ. ဒီးဘၣ်ဃးဝဲဒၣ်လၢနီၤ တၢ်ဝဲအံၤန့ၣ်နီၤ ပှၤကွဲးတၢ်အဝဲလူၤဃုကတိၤသကိးတၢ်ဒီး KNU ခိၣ်နၢ်မ့ၢ်ဂ့ၤနီၤ တၢ်ဂ့ၢ်တၢ်ကျိၤလၢအဝဲသ့ၣ်ဒိးန့ၢ်ဘၣ်အသးတဖၣ်မ့ၢ်ဂ့ၤနီၤ ဒီးထံၣ်န့ၢ်ဝဲဒၣ်လၢနီၤ လၢခိၣ်နၢ်အကျါန့ၣ်နီၤ crisis နီၤ အဝဲန့ၣ် တၢ်ဟးဂူာ်ဟးဂီၤဒ်န့ၣ်နီၤ အိၣ်ဝဲဒၣ်နီၤ စးထီၣ်ဝဲဒၣ်လၢအပူၤကွံာ်တနံၣ်နီၤ တမ့ၢ်ဝဲဒၣ်လၢခဲခဲအံၤဒၣ်လဲာ်ဘၣ်နီၤ စးထီၣ်ဝဲဒၣ်လၢအပူၤကွံာ်တနံၣ်လၢပယီၤသုးဒၣ်ဝဲန့ၣ်နီၤ မၤအါထီၣ်ဝဲဒၣ်တၢ်ဟူးတၢ်ဂဲၤလၢသုးက့ယဲၢ်နီၤ လီၢ်ကဝီၤပူၤဖဲန့ၣ်နီၤ ဒီးအဝဲန့ၣ် ဖဲလၢနီၤ အကဲထီၣ်ဝဲဒၣ်န့ၣ် ဖဲလၢခိၣ်နၢ်သ့ၣ်တဖၣ်လဲၤကတိၤတၢ်ဒီးပယီၤသုးလၢ နေပြည်တော် အဆၢကတီၢ်နီၤ အဃိသတးန့ၣ် အဝဲသ့ၣ်တဲဒၣ်ဟဲကတိၤတၢ်ဟဲကတိၤတၢ် ဒီးဖဲလၢပှၤလဲၤဆၢကတီၢ်န့ၣ် လၢပှၤလီၢ်ခံန့ၣ်နီၤ ပျၢ်လီၤဝဲဒၣ်သုးမုၢ်ကွ့ၢ်ကွ့ၢ်နီၤ မ့ၢ်ဝဲဒၣ်ဒ်န့ၣ် ဒီး တၢ်သးတလီၤပလိာ်လၢအဝဲန့ၣ် တၢ်သးတလီၤပလိာ်မ့ၢ်တၢ်ဒုးနီၤ clash န့ၣ်မ့ၢ်နီၤ တၢ်ဒုးနီၤ တၢ်ဘၣ်ဂံာ်ဂူာ်ဒီးတၢ်ဒုးလိာ်သးနီၤ လၢပယီၤသုးနီၤ လၢအဟဲ အဝဲန့ၣ် အဟဲတ့ဝဲဒၣ်ကျဲသ့ၣ်မတၤသ့ၣ် လၢဖးပူၤတၢ်လီၢ်သ့ၣ်တဖၣ်န့ၣ်နီၤ လၢ KNU သုးက့ယဲၢ်တၢ်လီၢ်ဖဲန့ၣ်သ့ၣ်တဖၣ်နီၤ ဒီး KNU ဒၣ်ဝဲနီၤ လၢသုးက့ယဲၢ်နီၤ ခိၣ်နၢ်ဒၣ်ဝဲ ကျဲးစၢးပတုာ်ဝဲဒၣ်အဝဲသ့ၣ်တဖၣ်နီၤ လၢကသုးလဲၢ်ထီၣ်လဲၢ်ထီၣ်အသးလၢ အဝဲန့ၣ်သုးက့ယဲၢ်တၢ်လီၢ်ပူၤနီၤ ဒီး KNU သုးက့ယဲၢ်ခိၣ်နၢ်နီၤ အဝဲနာ်ဝဲဒၣ်လၢနီၤ အဝဲန့ၣ် ပယီၤသုးဝဲအံၤန့ၣ်နီၤ မၤဟးဂီၤဝဲဒၣ် NCA နီၤ တၢ် အပနိတၢ်ဘျၢသ့ၣ်တဖၣ်နီၤ ခီဖျိလၢအဝဲသ့ၣ်တဖၣ်ဟဲသူၣ်လီၤအါထီၣ်ဝဲဒၣ် အသုးဝဲၤလီၤသ့ၣ်တဖၣ် ဒီး ဟဲထီၣ်နုာ်အသးလၢသုးက့ယဲၢ်ပူၤ ခီဖျိလၢတဲဒၣ်လၢကတ့ထီၣ်ဝဲဒၣ် အဝဲန့ၣ်ကျဲဧိၤကပူၤဧိၤနီၤ ဒီးဆှၢအါထီၣ်ဝဲဒၣ်သုးမုၢ်သံၣ်ဘိတဖၣ်န့ၣ်လီၤနီၤ. ဒီးတၢ်ကစီၣ်လၢပှၤဟ့ၣ်တၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်နီၤ KNU ခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ကျဲးစၢးမၤဝဲဒၣ်နီၤ တၢ်အိၣ်ဖှိၣ်တဘျုးဘျီနီၤ လၢကထံၣ်လိာ်ကတိၤသကိးတၢ်နီၤ လၢ KNU အဝဲန့ၣ်ခိၣ်နၢ်လၢလီၤဒိၣ်လၤထီသ့ၣ်တဖၣ်ဒီး KNLA နီၤ စးထီၣ်ဝဲဒၣ်လၢ 2019 လံၤလံၤနီၤ ဘၣ်ဆၣ်ဒီးနီၤ တၢ်ဆဲးကျိးလိာ်သးန့ၣ် တလဲၤဝဲဒၣ်ဘၣ်ဘျိးဘၣ်ဒါဘၣ်နီၤ ဒ်သိးပှၤမ့ၢ်ကိးဝဲဒၣ်တၢ်အိၣ်ဖှိၣ်ဒၣ်လဲာ်နီၤ ခိၣ်နၢ်န့ၣ် တဟဲထီၣ်ဃုဖှိၣ်ဝဲဒၣ်ကိးဂၤဒဲးဘၣ်ဒ်န့ၣ်နီၤ တနီၤနီၤန့ၣ် တဟဲထီၣ်ဘၣ်နီၤ လၢတၢ်န့ၣ်အဃိ တၢ်စံးတၢ်ကတိၤဒီး တလဲၤသးဘၣ်ဘျိးဘၣ်ဒါဘၣ်နီၤ ဒီးပှၤကွဲးတၢ်တဲဝဲဒၣ်နီၤ ပှၤအဝဲန့ၣ် ပှၤဟ့ၣ်တၢ်ကစီၣ်နီၤ လၢ KNU ပှၤဘၣ်မူဘၣ်ဒါကျါတဂၤတဲဝဲဒၣ်နီၤ တဲဒၣ်တၢ်အိၣ်သးလၢသးထံၣ်ဝဲဒၣ်လၢ KNU ခိၣ်နၢ်အပူၤခဲအံၤန့ၣ်နီၤ တဲဒၣ်တဖုန့ၣ် သးလီၤဒုးတၢ် ဒီးအဝဲတဖုန့ၣ် သးလီၤကတိၤတၢ်နီၤ ဘၣ်ဆၣ်ဒီးနီၤ ကျဲခံဘိလၢာ်ဝဲအံၤန့ၣ်နီၤ အဝဲန့ၣ်တလဲၤသး ဘၣ်ဘျိးဘၣ်ဒါဘၣ်နီၤ အဝဲန့ၣ် doesn't work နီၤ တမၤတၢ်ဘၣ်မ့ၢ်နီၤ ဘၣ်မနုၤဃိလဲၣ်နီၤ အဝဲန့ၣ် တမံၤဒီးနီၤ ဒုးဝဲဒၣ်ပယီၤသုးတနၢၤစ့ၢ်ကီးဘၣ် ဒီးလၢအဂၤတမံၤ ကျဲအဂၤတဘိလၢပှၤလၢအဲၣ်ဒိးကတိၤတၢ်မုာ်တၢ်ခုၣ်ဆၢဒီးနီၤ မ့ၢ်ကတိၤနာ်က့သ့ၣ် တဝာ်နုာ်လၢပယီၤသုးသ့ၣ်တဖၣ်အနၢ်ပူၤစ့ၢ်ကီးဘၣ်နီၤ အဃိသတးန့ၣ် ကျဲဖဲလဲၣ်ဘိဘိဒၣ်လဲာ်နီၤ အကဲဝဲဒၣ်တပၢၢ်ကျဲဘၣ်နီၤ ဒီးခီဖျိလၢ KNLA နီၤ တၢ်ဆီၣ်ထွဲအဃိန့ၣ်နီၤ KNLA နီၤ အခိၣ်နီၤ ဒိၣ်ခံဂၤတဂၤလၢအမ့ၢ်ဝဲဒၣ်နီၤ General ဘီကၠီၤဟဲဒၣ်ဝဲနီၤ အဝဲန့ၣ် လၢအမ့ၢ်ဝဲဒၣ် KNU သုးက့ယဲၢ်ဖဲန့ၣ်နီၤ အဝဲကျဲးစၢးဝဲဒၣ်နီၤ ကျဲးစၢးဒီး အဝဲန့ၣ် ဆီၣ်ထွဲဝဲဒၣ်မ့ၢ်နီၤ KNU သုးက့အဂၤသ့ၣ်တဖၣ်လၢမ့ၢ်သုးက့တၢခံသၢနီၤ ဒ်သိးကမၤသကိးဝဲဒၣ်တၢ်လၢအဝဲန့ၣ် သုးတၢ်ဆီၣ်ထွဲတပၤမ့ၢ်နီၤ ဒီးဘၣ်ဃးဝဲဒၣ်လၢတၢ်ဝဲအံၤန့ၣ်နီၤ အဝဲန့ၣ် ပှၤလၢအ support ဝဲဒၣ်မ့ၢ်နီၤ supporter နီၤ ပှၤလၢအဆီၣ်ထွဲဝဲဒၣ် KNU နီၤ ဒီး KNLA လၢအအိၣ်ဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ်နီၤ ဒီးအဝဲန့ၣ် KNU concern group မ့ၢ်နီၤ သ့ၣ်တဖၣ်နီၤ ပာ်ဃုာ်ဝဲဒၣ်ဒီး KNU ခိၣ်နၢ်နီၤ ပှၤဟ့ၣ်ကူၣ်ဟ့ၣ်ဖးတၢ်နီၤ KNU ပှၤပၢၤလီၢ်ဆ့ၣ်နီၤခံဂၤတဂၤနီၤ ပဒိၣ်နီၢ်စံးဖိရၣ်စ့ၣ်နီၤ အဝဲသ့ၣ်တဖၣ်ဆီၣ်ထွဲစ့ၢ်ကီးဝဲဒၣ်နီၤ လၢသုးကျိၤခဲလၢာ်ကမၤသကိးတၢ်မ့ၢ်နီၤ လၢတၢ်ကဆီၣ်ဖျိးကွံာ်ဝဲဒၣ်နီၤ ပယီၤသုးလၢသုးလဲၢ်ထီၣ်အသးသ့ၣ်တဖၣ်နီၤ ဒီးတၢ်သ့ၣ်ညါစ့ၢ်ကီးဝဲဒၣ်လၢနီၤ KNU ခိၣ်နၢ်လၢအ support ဝဲဒၣ် NCA သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤလၢအဒိၣ်စိဝဲဒၣ်လၢ KNU တၢ်ပၢတၢ်ပြးအပူၤစ့ၢ်ကီးနီၤ. ဒီးအဝဲသ့ၣ်တဖၣ်န့ၣ်နီၤ ဘၣ်တၢ်ပာ်ကမၣ်အဝဲ ဘၣ်တၢ်ပာ်ဝဲဒၣ်တၢ်ကမၣ်လၢအဝဲသ့ၣ်အလိၤနီၤ, ခီဖျိလၢနီၤ အဝဲသ့ၣ်န့ၣ်နီၤ တကတိၤတၢ်ဖျိဖျိဖျါဖျါဒီးခိၣ်နၢ်မ့ၢ်ဂ့ၤ ကမျၢၢ်သ့ၣ်တဖၣ်မ့ၢ်ဂ့ၤဘၣ်နီၤ, တဟ့ၣ်လီၤဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်နီၤ, ဘၣ်ဃးလၢအဝဲသ့ၣ်အတၢ်လဲၤထံၣ်လိာ်သးဒီးပယီၤမ့ၢ်ဂ့ၤနီၤ, ပယီၤသုးခိၣ်နၢ်မ့ၢ်ဂ့ၤ, ဘၣ်ဃးဝဲဒၣ်လၢတၢ်ဆဲးလီၤဝဲဒၣ် NCA န့ၣ်နီၤ မ့ၢ်တၢ်ဒ်လဲၣ်ဒ်လဲၣ်န့ၣ် အဝဲသ့ၣ်တဒုးသ့ၣ်ညါဝဲဒၣ်ခိၣ်နၢ်ဂၤသ့ၣ်တဖၣ်ဖျိဖျိဖျါဖျါလဲၤလဲၤက့ၤက့ၤဘၣ်နီၤ. ဒီးလၢသုးက့ယဲၢ်ပူၤဖဲန့ၣ်နီၤ ပှၤလၢအဟ့ၣ်ဝဲဒၣ်တၢ်ကစီၣ်တဲစ့ၢ်ကီးဝဲဒၣ်လၢနီၤ KNU ခိၣ်နၢ်လၢအဆီၣ်ထွဲဝဲဒၣ်နီၤ NCA တဖၣ်န့ၣ်နီၤ ဟ့ၣ်ဝဲဒၣ်ပယီၤသုးတၢ်ပျဲနီၤ လၢအဝဲန့ၣ်ကစးထီၣ်ဝဲဒၣ် သုးတၢ်ဟူးတၢ်ဂဲၤနီၤ လၢကညီကီၢ်စဲၣ်ပူၤနီၤ တဲဒၣ်ဟ့ၣ်ဝဲဒၣ် green light နီၤ လၢပယီၤသုးသ့ၣ်တဖၣ်နီၤ ကစးထီၣ်ဝဲဒၣ်သုးတၢ်ဟူးတၢ်ဂဲၤလၢဖၣ်ပူၤ district နီၤ ဒ်သိး အဝဲန့ၣ် ပၣ်ဃုာ်ဝဲဒၣ်ဒီးတၢ်ဟဲခးလီၤတၢ်လၢအဝဲန့ၣ် ကဘီယူၤနီၤ ဘၣ်မနုၤဃိလဲၣ် အဝဲသ့ၣ်ထံၣ်ဝဲဒၣ်လၢနီၤ အဝဲန့ၣ်ပှၤကညီခိၣ်နၢ်နီၤ KNU ခိၣ်နၢ်နီၤ ထံၣ်ဝဲဒၣ်လၢသုးက့ယဲၢ်န့ၣ် အဂံၢ်ဆူၣ်နီၤ အဃိသတးန့ၣ် အဲၣ်ဒိး isolate နီၤ အဲၣ်ဒိးမၤလီၤဖးဝဲဒၣ်သုးက့ယဲၢ်ဒီးသုးက့အဂၤသ့ၣ်တဖၣ်နီၤ လၢတၢ်န့ၣ်အဃိန့ၣ်နီၤ ဟ့ၣ်ဝဲဒၣ်ပယီၤသုးတၢ်ပျဲနီၤ လၢကဟဲခးဝဲဒၣ်အဝဲန့ၣ် ဒူသဝီမ့ၢ်ဂ့ၤနီၤ ဒီးကဟဲခးဝဲဒၣ်တၢ်နီၤ ကဟဲထီၣ်ဝဲဒၣ်နီၤ တပျုာ်ဝဲဒၣ်အဝဲန့ၣ်သုးက့ယဲၢ်နီၤ အဝဲန့ၣ် editor တၢ်ကွဲးလၢ Salween Press ပာ်ဖျါထီၣ်ဝဲဒၣ်နီၤ ဒီးပှၤလၢအဟ့ၣ်တၢ်ကစီၣ်တဲစ့ၢ်ကီးဝဲဒၣ်နီၤ တၢ်အုၣ်ကီၤသ့ၣ်တဖၣ်န့ၣ် ဖျါထီၣ်ဝဲဒၣ်လၢနီၤ တၢ်ကလုၢ်န့ၣ်နီၤ ဘၣ်တၢ်ဟ့ၣ်လီၤဝဲဒၣ်လၢနီၤ ပယီၤသုးခိၣ်နၢ်နီၤ လၢအဝဲန့ၣ် ပယီၤသုးခိၣ်နၢ်သ့ၣ်တဖၣ်နီၤ ဒ်န့ၣ်အသိးနီၤ ပယီၤသုးခိၣ်နၢ်လၢအမ့ၢ်ဝဲဒၣ်နီၤ သုးခိၣ်နီၤ စီၤမင်းထွန်းနီၤ လၢပကိးလၢစီၤမဲလုံးနီၤ အဝဲစ့ၢ်ကီးနီၤ ထုးထီၣ်ဝဲဒၣ် statement နီၤ လၢ ခိၣ်မျိုးမင်းနောင် နီၤ ထုးထီၣ်ဝဲဒၣ်နီၤ ဘၣ်ဃးဝဲဒၣ်လၢနီၤ statement တခါန့ၣ် တဲဒၣ်လၢ KNU သုးက့ယဲၢ်ဒၣ်ဝဲန့ၣ် မၤဟးဂီၤဝဲဒၣ် NCA နီၤ ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ Global New Light တၢ်ကစီၣ်နီၤ တဲဒၣ်လၢသုးက့ယဲၢ်မၤဟးဂီၤဝဲဒၣ် NCA အဝဲန့ၣ် တၢ်ဂ့ၢ်မိၢ်ပှၢ်သ့ၣ်တဖၣ်နီၤ ဒီးတမၤပိာ်ထွဲဝဲဘၣ်နီၤ ဒီးအဝဲန့ၣ် တမၤပိာ်ထွဲဝဲဒၣ် KNU လီၢ်ခၢၣ်သးခိၣ်နၢ်တၢ်နဲၣ်လီၤဘၣ်နီၤ အဝဲန့ၣ်ပယီၤသုးတဲဝဲဒၣ်ဒ်န့ၣ်နီၤ ဒီးလၢလါမ့ၤ 18 သီန့ၣ်နီၤ ခိၣ်မျိုးမင်းနောင် ဒၣ်ဝဲနီၤ အဝဲဆှၢစ့ၢ်ကီးဝဲဒၣ်လံာ်ဆူ KNU ခိၣ်နၢ်အိၣ်နီၤ ဘၣ်ဃးဝဲဒၣ်လၢနီၤ ပာ်ဝဲဒၣ်တၢ်ကမၣ်လၢ KNU နီၤ ဟ့ၣ်ဝဲဒၣ်သုး အဝဲန့ၣ် training လၢ People Defense Force နီၤ PDF လၢအမ့ၢ်ဒၣ်ကမျၢၢ်ဖီၣ်စုကဝဲၤသ့ၣ်တဖၣ်နီၤ လၢအအိၣ်ဝဲဒၣ်လၢ National Unity Government NUG အဖီလာ်သ့ၣ်တဖၣ်နီၤ ဒီးဘၣ်ဃးဝဲဒၣ်တၢ်ဝဲန့ၣ်န့ၣ်နီၤ အဝဲသ့ၣ်တဲဒၣ်လၢနီၤ KNU သ့ၣ်တဖၣ်န့ၣ် အဝဲန့ၣ် ဟ့ၣ်ဝဲဒၣ်ပှၤသ့ၣ်တဖၣ် training မ့ၢ်နီၤ မ့မ့ၢ်ဒၣ်လၢ KNU အဝဲန့ၣ်ခိၣ်နၢ်သ့ၣ်တဖၣ်ဒ်န့ၣ်နီၤ တဲဒၣ်လၢတဟ့ၣ်ဝဲဒၣ်နီၤ ပှၤ training ဘၣ် ဘၣ်ဆၣ်ဒီးနီၤ ပယီၤသုးအတၢ်ပဲာ်အၢပဲာ်သီ ဒီး အဝဲန့ၣ်ကညီခိၣ်နၢ်လၢအဘၣ်ဃးဝဲဒၣ်လၢနီၤ တၢ်ဟ့ၣ်ဝဲဒၣ် training လၢ PDF သ့ၣ်တဖၣ်န့ၣ်နီၤ ထုးထီၣ်ဝဲဒၣ်ဖဲလၢ KNU ပှၤပၢၤလီၢ်ဆ့ၣ်နီၤနီၤ ပာ်ဖျါထီၣ်ဒၣ် statement လၢအမ့ၢ်ဝဲဒၣ်နီၤ အဝဲဆီၣ်ထွဲဝဲဒၣ် NCA ဝံၤအလီၢ်ခံန့ၣ်လီၤနီၤ. ဒီးပဒိၣ်မါမါလၢအမ့ၢ်ဝဲဒၣ် KNU ပှၤအဝဲန့ၣ် spokesperson မ့ၢ်နီၤ လၢသုးက့ယဲၢ်န့ၣ်နီၤ အဝဲနာ်ဝဲဒၣ်လၢနီၤ လံာ်လၢဘၣ်တၢ်ထုးထီၣ်ဝဲဒၣ်လၢနီၤ KNU ခိၣ်နၢ်သ့ၣ်တဖၣ်န့ၣ်နီၤ KNU ခိၣ်နၢ်လၢအဒိၣ်ထီသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်ပညိၣ်လၢနီၤ အဲၣ်ဒိးမၤစၢ်လီၤဝဲဒၣ် အဲၣ်ဒိးမၤလီၤမၢ်ဝဲဒၣ် ပကတဲဒ်လဲၣ် မၤလီၤပှီၢ်ဝဲဒၣ်တၢ်ဒုးတၢ်ယၤနီၤ လၢပယီၤသုးသ့ၣ်တဖၣ်အဂီၢ်နီၤ တမ့ၢ်လၢပှၤကညီသ့ၣ်တဖၣ်အဂီၢ်ဘၣ်နီၤ အဲၣ်ဒိးဝဲဒၣ်လၢတၢ်ဒုးကလီၤစှၤ ဘၣ်မနုၤဃိလဲၣ် ပယီၤသုးဒၣ်ဝဲန့ၣ်နီၤ အဝဲန့ၣ် ပှၤဒုးအီၤအါတလၢ အဃိသတးန့ၣ် KNU ခိၣ်နၢ်ထုးထီၣ်ဝဲဒၣ်လံာ် ဒ်သိးလၢ အဝဲန့ၣ် KNLA သုတဒုးဝဲဒၣ်ပယီၤတဂ့ၤ ဒီးပယီၤသုးဒၣ်ဝဲပှၤဒုးအီၤကစၢ်လီၤနီၤ. အဃိန့ၣ် ပှၤယိကဒါဘီလီၤဆးသးဒိၣ်မးနီၤ. ဒီးအဝဲန့ၣ် ဒီးအဝဲတဲဒၣ်မ့ၢ်နီၤ it is a crisis for the military as fighting break out not only in the brigade fight နီၤ. ဘၣ်မနုၤဃိလဲၣ် ပယီၤသုးဒ်ဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒုးအီၤလၢတၢ်လီၢ်ကီပၤဒဲမုၢ်ထီၣ်မုၢ်နုာ်ကလံၤထံးကလံၤစိး တမ့ၢ်ထဲလၢသုးက့ယဲၢ်ဘၣ်နီၤ. ဒီးတၢ်ဒုးတၢ်ယၤဝဲအံၤန့ၣ် ခဲအံၤန့ၣ် သလၣ်လီၤတၢ်လၢသုးက့တၢသၢသ့ၣ်တဖၣ်လံနီၤ. လၢတၢ်န့ၣ်အဃိဒၣ်ဝဲနီၤ အဝဲန့ၣ် ကညီ အဝဲန့ၣ် DKBA နီၤ အကရၢလၢအဒ့နီၤ လၢအဝဲန့ၣ် ဘၣ်တၢ်ပၢဆှၢအီၤလၢနီၤ သုးခိၣ်ကျၢၢ်ကၠီၣ်တဲၣ်ဒၣ်ဝဲနီၤ အဝဲစ့ၢ်ကီးနုာ်လီၤစ့ၢ်ကီးဝဲဒၣ်လၢတၢ်ဒုးပူၤနီၤ အဝဲန့ၣ် ပဒိၣ်မၤမၤဒၣ်ဝဲပာ်ဖျါထီၣ်ဝဲဒၣ်နီၤ. ဒီး ဒ်ပထံၣ်ဝဲဒၣ်လၢနီၤ တၢ်လီၢ်လၢဘၣ်တၢ် control ဝဲဒၣ်လၢသုးက့တၢနီၤ KNU သုးက့တၢတၢ်လီၢ်လၢအအိၣ်ဘူးဝဲဒၣ်ဒီးဝ့ၢ်သ့ၣ်တဖၣ်န့ၣ်နီၤ အဝဲန့ၣ် မ့ၢ်ဝဲဒၣ်တၢ်လီၢ်လၢအါတက့ၢ်နီၤ ပယီၤသုးသ့ၣ်တဖၣ်န့ၣ်နီၤ သူဝဲဒၣ်လၢနီၤ တၢ်ကဝံစိာ်တီဆှၢနီၤ ဒီးတၢ်ကစးထီၣ်ဝဲဒၣ်သုး military operation လၢကညီကီၢ်စဲၣ်တၢ်မဲာ်ညါသ့ၣ်တဖၣ်မ့ၢ်နီၤ. အဃိသတးန့ၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲလၢပယီၤသုးအဂီၢ် Oh my God ကဲထီၣ်ဝဲဒၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲလၢပယီၤသုးအဂီၢ်နီၤ လၢသုးက့တၢဝဲအံၤန့ၣ် စးထီၣ်အဝဲန့ၣ်ဒုးဝဲဒၣ်ပယီၤသုးမ့ၢ်နီၤ. ဒီးတၢ်ကစီၣ်နီၤ လၢ KNU ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ လၢ KNU တၢ်ပၢတၢ်ပြးအကျါဒၣ်ဝဲန့ၣ်နီၤ တၢ်ကီတၢ်ခဲအိၣ်ဝဲဒၣ်နီၤ ဒီးဒ်တၢ်ကရၢကရိခဲလၢာ်အသိးန့ၣ်နီၤ တၢ်လၢတၢ်တဘၣ်လိာ်ဖိဒံဒံအိၣ်န့ၣ်နီၤ မ့ၢ်ဝဲဒၣ်တၢ်ညီနုၢ်လီၤနီၤ. ဘၣ်ဆၣ်ဒီးနီၤ အဝဲန့ၣ် ဒ်သိးတၢ်သုးတကဲထီၣ်ဝဲဒၣ် ဒ်သိးအပူၤကွံာ်နီၤ လၢကညီသုးမုၢ်အကျါနီၤ တၢ်ခးလိာ်က့ၤသး မၤသံမၤဝီလိာ်က့ၤသးသ့ၣ်တဖၣ်နီၤ သုးတအိၣ်ထီၣ်တဂ့ၤနီၤ. ဒီးလၢအဝဲန့ၣ် တၢ်ကတိၤအပူၤကွံာ်နီၤ ဘၣ်ဃးဝဲဒၣ်လၢ KNLA အခိၣ်နီၤ General စီၤကၠီၤနံၤ ဒီး KNLA အခိၣ်ခံဂၤတဂၤလၢအမ့ၢ်ဒၣ် General ဘီကၠီၤဟဲဒၣ်ဝဲနီၤ ခံဂၤလၢာ်န့ၣ်နီၤ အဝဲသ့ၣ်တဖၣ်လၢအပူၤကွံာ်န့ၣ် ပာ်ဖျါထီၣ်ဝဲဒၣ်လၢနီၤ တၢ်ပာ်ဖျါထီၣ်ဝဲဒၣ်လၢ ဘၣ်ဃးဝဲဒၣ်လၢ တၢ်သူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်ဝဲအံၤနီၤ ဒီးပယီၤသုးဝဲအံၤန့ၣ် တၢ်နာ်န့ၢ်အီၤတသ့ဘၣ်ဒ်န့ၣ်သ့ၣ်တဖၣ်နီၤ. ဒီးခိၣ်နၢ်ခံဂၤလၢာ်ဒၣ်ဝဲန့ၣ်နီၤ အဝဲသ့ၣ်တဖၣ်န့ၣ် ဆီၣ်ထွဲဝဲဒၣ်နီၤ KNLA ဒၣ်ဝဲ ဘၣ်ဆၣ်ဒီးခဲအံၤန့ၣ်နီၤ အတၢ်ထံၣ်လီၤဆီနီၤ ဘၣ်မနုၤဃိလဲၣ်နီၤ သုးခိၣ်ကျၢၢ်ကၠီၤနံၤဒၣ်ဝဲန့ၣ် ထုးထီၣ်ဝဲဒၣ် statement လၢအဆီၣ်ထွဲဝဲဒၣ် NCA နီၤ. ဒီးသုးခိၣ်ကျၢၢ်ကၠီၤနံၤန့ၣ်နီၤ မ့ၢ်ဝဲဒၣ်ပှၤလၢအအိၣ်ဝဲဒၣ်တၢ်စိတၢ်ကမီၤနီၤ လၢ KNLA အပူၤ ဒ်န့ၣ်အသိးနီၤ သုးခိၣ်ကျၢၢ်ဘီကၠီၤဟဲစ့ၢ်ကီး မ့ၢ်ဒၣ်ခိၣ်နၢ်တဂၤလၢနီၤ ခဲအံၤန့ၣ်နီၤ အဒိးန့ၢ်ဘၣ်ဒၣ်ကမျၢၢ်နီၤ အဝဲန့ၣ်တၢ်ဆီၣ်ထွဲဒီးအဝဲန့ၣ် ဂုၤထီၣ်ပသီထီၣ်ဝဲဒၣ်ရူၤရူၤနီၤ. အဃိသတးန့ၣ်နီၤ အဝဲသ့ၣ်ခံဂၤအံၤနီၤ အဝဲသ့ၣ်ခံဂၤအံၤအ role န့ၣ် ကမ့ၢ်ဝဲဒၣ်တၢ်ရ့ဒိၣ်လၢနီၤ KNU တၢ်ပၢတၢ်ပြးအပူၤန့ၣ်လီၤနီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် Salween Press editor အတၢ်ကွဲး ဒီးအဝဲတၢ်ကွဲးဝဲအံၤန့ၣ်နီၤ ကတိၤသံကွၢ်ဝဲဒၣ်နီၤ ပှၤလၢအအိၣ်ဒီးလီၤဒိၣ်လၢ်ထီသ့ၣ်တဖၣ် ဒီးဒ်သုနၢ်ဟူဝဲဒၣ်အသိးလီၤနီၤ. မ့ၢ်ဝဲဒၣ်တၢ်လီၤသးအုးဒိၣ်နီၢ်မးနီၤ, မ့ၢ်တၢ်လီၤသးအုးဒိၣ်နီၢ်မးလၢ ပခိၣ်နၢ်ဒၣ်ဝဲနီၤ ကျဲးစၢးဝဲဒၣ်ဒ်သိး ပယီၤသုးဝဲအံၤတၢ်ဒုးအီၤကစၢ်လီၤနီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ပပှၤကမျၢၢ်ဘၣ်ဃ့ၢ်မှံဟးဖျိးသ့ၣ်တဖၣ်နီၤ သုထံၣ်မှံဝဲဒၣ်မဲာ်သးနီၤ သုကတူၢ်ဘၣ်ဒ်လဲၣ်ဒ်တသ့ၣ်ညါဘၣ်နီၤ. ယဲဒ်နီၤ အဝဲန့ၣ် လီၤသးဘၣ်ဒိဒိၣ်မးနီၤ, ခိၣ်နၢ်သ့ၣ်တဖၣ်အံၤ လီၤသးဘၣ်ဒိဒိၣ်မး ဒီးမ့ၢ်ဝဲဒၣ်ပှၤယိကဒါဘီနီၤ, မ့ၢ်ဝဲဒၣ်ပှၤယိကဒါဘီနီၤ. ဒီးတၢ်ဝဲအံၤန့ၣ်နီၤ ကကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်နီၤ, ဘၣ်မနုၤဃိလဲၣ်နီၤ, အဝဲန့ၣ် ခိၣ်နၢ်ပိာ်ကျဲမ့ၢ်တလိၤန့ၣ်နီၤ ကဘၣ်ဒိးဝဲဒၣ်အမဲာ်သ့ၣ်တဖၣ်နီၤ. အဃိသတးန့ၣ်နီၤ ယဆၢမုၢ်လၢ်ဝဲဒၣ်လၢနီၤ ခိၣ်နၢ်လၢအဂၤသ့ၣ်တဖၣ်နီၤ, ဘၣ်မနုၤဃိလဲၣ် တမ့ၢ်လၢခိၣ်နၢ်ကအိၣ်ထဲလီၤလၢမုၢ်ထူစ့ဖိ အဝဲန့ၣ် သုးခိၣ်ကျၢၢ်ကၠီၤနံၤနီၤ မၤဝ့မီၤသ့ၣ်တဖၣ်ဘၣ်နီၤ. ဘၣ်ဆၣ်ဒီးအဂၤတမံၤန့ၣ် ပဘၣ်သ့ၣ်ညါစ့ၢ်ကီးလၢပှၤသ့ၣ်တဖၣ်အံၤန့ၣ် ပှၤဖီၣ်ပျံၤလၢအလီၢ်ခံအိၣ်စ့ၢ်ကီးနီၤ. ဒ်လဲၣ်ဂ့ၤသ့ၣ်နီၤ ပှၤကညီဖိသ့ၣ်တဖၣ်ဧၢ ခိၣ်နၢ်သ့ၣ်တဖၣ်နီၤ သုအိၣ်ဝဲဒၣ်လၢဖဲလဲၣ်ဖဲလဲၣ်န့ၣ်နီၤ ထိၣ်ဃူထိၣ်ဖိးထီၣ်က့ၤသုသးနီၤ, ဒီးတၢ်လၢအတဂ့ၤနီၤ လၢသုကျါန့ၣ် သုကဘၣ်ထဲးကွံာ်နီၤ, စးထီၣ်ဝဲဒၣ်လၢအဂ့ၤလီၤနီၤ. အဃိသတးန့ၣ် ထိၣ်ဃူထိၣ်ဖိးသုသး ဒီးပှၤလၢအယိကဒါဘီသ့ၣ်တဖၣ်န့ၣ်နီၤ သုကဘၣ်မၤအီၤဒ်လဲၣ်နီၤ, သုကဘၣ်ထုးကွံာ်အီၤဒ်လဲၣ်န့ၣ်နီၤ သုကဘၣ်ကျဲးစၢး ဒ်န့ၣ်အသိးနီၤ စီၤမဲာ်စီၤနါစ့ၢ်ကီး ဘၣ်မနုၤဃိလဲၣ် လီၤပျံၤဒိၣ်မးနီၤ ပှၤသ့ၣ်တဖၣ်အံၤန့ၣ်နီၤ အမ့ၢ်ဟ့ၣ်ဝဲဒၣ်ပယီၤသုးလၢ green light လၢကဟဲခးလီၤတၢ်လၢပပှၤကမျၢၢ်အကျါန့ၣ် မ့ၢ်အကမၤအၢမၤသီဝဲဒၣ်ခိၣ်နၢ်သ့ၣ်တဖၣ်လၢပဆီၣ်ထွဲအီၤဒ်လဲၣ်န့ၣ်နီၤ ပတဲတဘၣ်ဘၣ်. အဃိသတးန့ၣ်နီၤ ပကဘၣ်ဃ့ဘါထုကဖၣ်လၢခိၣ်နၢ်လၢအမၤတၢ်မ့ၢ်တၢ်တီသ့ၣ်တဖၣ်အဂီၢ်, ဒ်န့ၣ်အသိးနီၤ ခိၣ်နၢ်လၢအမၤတၢ်တဂ့ၤသ့ၣ်တဖၣ်န့ၣ်နီၤ မ်အမုၢ်နံၤခံကတၢၢ် ကကတၢၢ်ဒၣ်ဝဲချ့ချ့တက့ၢ်နီၤ. အဝဲန့ၣ်နီၤ မ့ၢ်ဝဲဒၣ်တၢ်ဆၢမုၢ်လၢ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤနီၤ မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤလၢအဝဲန့ၣ် Salween Press နီၤ editor အတၢ်ကွဲးနီၤ. ဒီးအိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဆူညါတခါ ယကပာ်ဖျါထီၣ်ဝဲဒၣ်ခဲအံၤပယီၤသုးဒၣ်ဝဲန့ၣ်နီၤ ဆှၢလီၤဝဲဒၣ်ခိၣ်နၢ်သ့ၣ်တဖၣ်အါထီၣ်ဝဲဒၣ်လၢသုးက့ယဲၢ်ပူၤတၢ်လီၢ်သ့ၣ်တဖၣ်နီၤ. အဃိသတးန့ၣ်နီၤ အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဝဲန့ၣ်တက့ၢ်နီၤ. တဘၣ်သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤလၢ thumbs up တဂ့ၤနီၤ, ကွဲးလီၤဝဲဒၣ် comment ဒီး subscribe စ့ၢ်ကီးလၢ Daily Karen News Channel ဖီလာ်. အိၣ်ခိးဒိကနၣ်တၢ်ကစီၣ်ဆူညါတခါန့ၣ်တက့ၢ်.